ခဲ ပကခီလီၤလီၤနီၤ, ပခီလီၤလီၤ, ပခီလီၤလံမး ပကလဲၤဘၣ်. ကျဲတၢ်အိၣ်သး, ကဲဖျါသ့ၣ်ဘၣ်တဲလၢလဲၣ်, လဲၤလဲၤလီၤ, ကျဲ မုၢ်နီၢ်လီၤ မုၢ်နီၢ်လီၤ, ဝဲဒၣ်လၢ DKBA တပၤ, ဒိတတုၤဘၣ်လီၤ, တအိၣ်ဘၣ်နီၤ, စဲသ့ၣ်တဖၣ် ပ့ၤလီၤလံနီၤ, စဲပ့ၤလီၤလံ ဒီးကမျၢၢ်သ့ၣ်တဖၣ်န့ၣ် အိၣ်လၢတၢ်ဒီဒုဒီနၢ်လီၤ, အိၣ်လၢတၢ်ပျံၤတၢ်ဖုးအပူၤကိးဂၤဒဲးလီၤ. သ့ၣ်ဘီၣ်ဘိစခါတခါန့ၣ် ပယီၤတအိၣ်လၢၤဘၣ်နီၤ, သ့ၣ်ဘီၣ်ဘိစခါတခါန့ၣ်အိၣ်ဖဲလဲၣ်, အဝဲတၢ်တခါန့ၣ် ဖဲလၢန့ၣ်ဘၣ် ကမျၢၢ်ဖိသ့ၣ်တဖၣ် လၢတၢ်ပျံၤတၢ်ဖုးအပူၤနာ်က့န့ၣ် ဘၣ်သူၣ်အီၣ်တၢ်မးနီၤ, သူၣ်အီၣ်ဘၣ်တအီၣ်ဘၣ်ယံၤဘၣ်, တၢ်န့ၣ်ကျဲတအိၣ်နီတပူၤဘၣ်. သူၣ်တခီခီ ယံၣ်တခီခီယဲန့ၣ်, ဆိကမိၣ်လၢသုအိၣ်လၢန့ၣ် သုကသ့ၣ်ညါတၢ်အိၣ်သး, လၢဖဲန့ၣ် အိၣ်ဘၣ်ဒ်လဲၣ် အီၣ်ဘၣ်ဒ်လဲၣ်, အီၣ်ကိးပှၤတဂၤလၢသုးခိၣ် တဲတဲလီၤ, တနံၤညါန့ၣ် သ့ၣ်ညါဘၣ်လၢ ပယီၤသုးကျိၤဟဲတၢ်တကျိၤခံကျိၤအံၤ BGF နာ်က့ပာ်အံၤနီၤ, BGF အါတက့ၢ်လၢမီၢ်သိး အဝဲဒၣ်ဟူးဂဲၤအါတစဲးဖိဝဲ တၢ်ဟဲမၤတၢ်မနုၤလဲၣ်တသ့ၣ်ညါမး, ဘၣ်ဃးလၢစံးဝဲအံၤတက့ၢ်လီၤ ဆိကမိၣ်. ကဲ ပဟဲတုၤလံနီၤ, ဟဲတုၤလံ လၢသုးမုၢ်ဒိၣ်တၢ်လီၢ်, ဟဲ ဆရာကြီး သုးခိးဖးဒိၣ်, ပှၤကတိၤလီၤသးတညီနၤကဲဒၣ်တၢ်တခါ, ယဖိခွါအံၤ, ကဲ နဖျဲန့ၢ်ဝဲဒ်လီၤ, နဖျဲန့ၢ်ဝဲဒ်လီၤ, ဖျဲန့ၢ်ဝဲ ဂဲၤလိာ်ကွဲအါတလၢဘျီလီၤဘှံး, ဘၣ်လဲၣ်, ထံၣ်အသးလၢပယီၤသုးမးမးလီၤ. တၢ်တကွဲးန့ၣ် sniper တကွဲးန့ၣ် ကနၤဒီး, Coffee ပာ်လီၤဒုး, coffee ပစဲန့ၣ်လၢပလီၤ, ခဲယဲတုၤလၢကီးစီၤကီၢ်အိၣ်, အဝဲမူဒါလၢပှဲၤလီၤ တၢ်ဘၣ်ဟံးစၢၤဝဲတၢ်ဘံၣ်တၢ်ဘၢဒၣ်, လၢကီၢ်ပူၤဒီးလၢကီၢ်ချၢတိၢ်လီၤဒီးဒ်တညီနၤဘၣ်, တညီဘၣ်နၤ 13 နၣ်ရံၣ်ကျဲန့ၣ်, တဟ့ၣ်ဆူဘၣ် ကမၤတုၤလၢတုၤန့ၣ်ကတုၤလီၤ. ကဲနၢ်ဟူ, ဒ်အီၤမူဃ့စံၣ်လီၤလံမး, ဒ်အီၤမူဖဲလဲၣ်, ဟဲတရီးပှၤဒုးန့ၣ်, တဒ်အခိၣ်န့ၣ်, ဖဲမတဲ, ဃ့စံၣ်လီၤလံ, ဖဲမကတဲ, တရူးခိၣ်သံ, တရူးခိၣ်ခံ, တရူးခိၣ်ခံအစိၤဒံးဖဲန့ၣ်, နၢအုၣ်လံ, နၢအုၣ်လံ, ညါဝဲနီၤဖးဒိၣ်, လၢအဝဲ, အဝဲ, ကံၢ်စံလၢနန့ၢ်ကျါန့ၣ် အိၣ်ဘျီကဲ, အိၣ်ဒီးလၢတၢ်လီၢ်ခံလံန့ၣ်, လဲၤဟးန့ၣ် လဲၤဟးကွၢ်, လဲၤကွၢ်, သုကမံလၢဘျီ, ကမံဖဲလဲၣ် အဝဲလၢ, မံလၢသလူတၢ်လီၢ်န့ၣ် ယံာ် လၢနီၢ်ကါ, ကွၢ်သးကဲနီၤ, ပကွၢ်လၢပတၢ်အိၣ်သးကဲမးနီၤ, တနၤညါဒ်ဟဲထီၣ်တဘူၣ်လၢၤဘၣ်, မ့ၢ်နာ်က့, အကွံာ်လီၤလၢကဲလၢလီၤန့ၣ် တခါလၢကျိ, ကဘၣ်ဟဲထီၣ်, တၢ်ကပၤယါ, အကွံာ်လီၤလၢလဲၤယါန့ၣ်လီၤ. အဝဲကဲဒီး နကွၢ် နလဲၤကွၢ် နကွၢ်ပှၤဖိသၣ်ဒိတၢ်ဂီၤ နကွၢ်လီၤနံၤမး, ကွံာ်လံလဲၣ်, တၢ်လီၤနံၤ ပှၤကဲဒိတၢ်ဂီၤလဲၣ်န့ၣ်, အဝဲသယုၢ်စီၤ, တၢ်ဖိတၢ်လံၤ အဝံဒၣ်တၢ်အိၣ်တုၤလံညါဒီး, ဝဲဒၣ်တဲယါန့ၣ်ကွၢ်ဒဲးဒီး, ကၠိခိန့ၣ် မၤဝဲတပ့ၤ, တၢ်ဂီၤမးဝဲ, ဆှၢန့ၢ်အီၤ ကမၤတၢ်ဆှၢန့ၢ်, ဆှၢန့ၢ်တၢ်ဂီၤတဂၤနီၤ ဒိန့ၣ်စနံးဖဲသမါဂီၤတဘ့ၣ်, ကီၢ်သူလ့ၤမ့ၢ်န့ၢ်န့ၣ် က့ၤကွၢ်က့ၤ, န့ၣ်ဒီးမ့ၢ်ကးဘူးတၢ်မနုၤဒီဒူၣ်, အခီကွၢ် အခီခါပကါ, ခါ, တၢ်နအိၣ်တဖၣ်လၢနခါဒ်နစၢ်ပှၤလံ ယနၢ်ပၢၢ် ဒီးပၢ်တမ့ၢ်ကးဒံး ပှၤတဲတၢ်န့ၣ်, ကဲဒ်ပှၤဖဲန့ၣ်, မ့ၢ်ကးလဲၣ် တၢ်ဆဲးန့ၣ်, မ့ၢ်ကးတၢ်ဆဲးဃံဂၤန့ၣ်, ပၢ်လၢမ့ၢ်မ့ၢ်စး, အဝဲသ့ၣ်န့ၣ်ကဲန့ၣ်လီၤ, လၢညါန့ၣ် ပှၤညါသ့ၣ်ညါဂ့ၤ တချုးလၢထီၣ်တၢ်ဒုးန့ၣ် ဆဲးတၢ်သးခွံခိၣ်မနၤ, သုအိၣ်ခုနၢ်ဟူမးလဲၤဒုးဒၣ်အံၤ, ပိာ်မုၣ်သူဝဲဒၣ်, ပိာ်မုၣ်သူဝဲ, ပိာ်မုၣ်သူဝဲဒံးယၤတဘၣ်လီၤ, သုကးပျဲက့ၤ ဟးဃုဝဲတၢ်ဝဲဒီး, ဟးဃုဝဲမ့ၢ်ကးဝဲဒီး, သ့ၣ်ညါဟးဃုဝဲဒၣ်, ပှၤစဲဃုညီနုၢ်ဒၣ်အံၤ ဒီးလၢက့ၤကီၢ်ပူၤနုာ်လီၤတၢ်ဃုလၢကၠီမုၢ်ကျ့ဒီး, စံးတၢ်လၢဒီး ယက့ၤကွၢ်ယဟံၣ်, လၢတလီၢ်ကီဘၣ်ကျါမၤဟးဂီၤဝဲဒၣ်, တၢ်နဘၣ်က့ၤဖးယံၤကံယၤနီၤ, ဘၣ်က့ၤဝဲဖးယံၤကံယၤနီၤ, လီၤလီၤဆဲးခဲမၤယၤတကျိၤခိၣ်ခံ, တကျိၤခိၣ်, တကျိၤခိၣ်ခံ, ဝဲန့ၣ်ဟ့ၣ်လီၤသးတဲတဲလီၤ, ကွၢ်လၢစုလိၤလံနီၤ, တၢ်ညါ တၢ်အိၣ်လၢသုးက့သၢဘၣ် တၢ်စံၣ်ခးပယီၤလၢသုးက့လွံၢ်လၢတၢ်ညါ, သုးက့သၢတရံးဃီ, သုးက့သၢ, သုးက့နွံ, ကမျၢၢ်ဃုာ်ဒီးဒုးဒီး, သုးက့နွံဘၣ်ကွၢ်ထွဲဒီး, နလိၤဝဲလၢဒီးဘီခံဂၤန့ၣ်, ပဟးပိာ်လီၤခံ, တၢ်ဒုးတကဲထီၣ်ကဟးပိာ်လီၤခံခံဂၤဒီး ပိာ်လီၤပိာ်လီၤပိာ်လီၤခံ တၢ်ဒုးကဲထီၣ်ဘျီန့ၣ်, ခံဂၤတဘၣ်လဲၣ် အဝဲအိၣ်တ့ၢ်, နကွၢ်ဒ်သိးယတဲမုၢ်ကၤန့ၣ် ခဲခဲအံၤန့ၣ် တၢ်အိၣ်သးမးနီၤ, အဝဲဒီး ပတဲလၢဒုၣ်ဒါမးနီၤ, ဒုၣ်ဒါတၢ်အိၣ်သးဒီး ကီၢ်သူလ့ၤသုးမုၢ်ဒိၣ်တၢ်အိၣ်သးအသးသဟီၣ်န့ၣ် နထိၣ်သတြီၤက့ၤမး, နကွၢ်လၢတၢ်ဒုးပျီတၢ်အိၣ်သး ဒုၣ်ဒါဒီးကီၢ်သူလ့ၤဒ်နလဲၤထိၣ်သတြီၤခဲအံၤ ဒုၣ်ဒါအပှၤတၢ်အိၣ်ဖဲတၢ်မၢဆူၣ်မၢနၢၤအဃိဒီးဟဲထီၣ်လီၤမး, အဝဲမ့မ့ၢ်လၢပကီၢ်သူလ့ၤဒ် တမ့ၢ်တၢ်မၢဆူၣ်ဘၣ်, သ့ၣ်ညါလီၤမူဒါဒီး ခီတြီဆၢ လဲၤလိၤလီၤ, တြီဆၢဖီခိၣ်န့ၣ် တတြီဆၢဒီးခးဝံၤစံၣ်ဘၣ်, ခးဝံၤဒီးမ့ၢ်ဘၣ်ထီၣ်ထၢကျိထီၣ်ထၢ ထီၣ်တဖိကညါရိၣ်ရိၣ်လီၤ, တၢ်န့ၣ်ကွၢ်တၢ်အိၣ်သးဖီခိၣ်ဒီး ဂဲၤလိာ်ကွဲလီၤမးကဲ တၢ်တဖီဒုးကွၢ်လၢအပျၢ်လီၤ, အဝဲသ့ၣ်ဒ် နဖီၣ်န့ၢ်လၢကကရဲၣ် ကကရဲၣ်စံၣ်လဲလဲလီၤ အဝဲသ့ၣ် ခဲအံၤန့ၣ် ဘၣ်တဲလၢနထံၣ်ဘၣ် တမူတကိး ဒီပုၢ်ဒီဝဲၢ်ဟဲက့ၤအိၣ်တကိးန့ၣ် ယၤအံၤဖီတဖိ နတူၢ်ဘၣ်ဒံးလီၤ နတဲပျးကဲ, ဂ့ၤလီၤမး, တၢ်သူၣ်ဖှံသးညီက့ၤလီၤ ကစံၣ်လီၤဘၣ်တၢ် ဟဲက့ၤလၢကီၢ်ချၢယံၤကလဲၣ် ဖဲဘူးဒ်နဘၣ်စံးဘျုးဖးဒိၣ်မး, လၢတၢ်သးသဟီၣ်ဖီခိၣ်မးနီၤ အဝဲဒၣ် ပပှၤကလုာ်ဒီး ပဒုးထဲ အဝဲဒၣ်သုးတခါတန့ၢ်ဘၣ်န့ၣ် အဃိန့ၣ် ပဝဲကဲကမျၢၢ်စ့ၢ်ကီးန့ၣ် ပကဘၣ်ဂဲၤလိာ်လၢတၢ်မဲာ်ညါစ့ၢ်ကီးလီၤ. ပမ့ၢ်ဂဲၤလိာ်ကွဲဒူဒူဘၣ်လီၤ ဒုၣ်ဒါန့ၣ်ကပျံၤဘၣ်လီၤ ပမ့ၢ်သုးဒီး ဒုၣ်ဒါဒီးကမၤနၢၤဘၣ် ကဘၣ်ဒူလီၤ. အဝဲခဲခဲအံၤ ပသံကွၢ်စ့ၢ်ကီးဒုးအါဒံး ပသံကွၢ်ဒၣ်လၢပှၤဟဲက့ၤလၢ ပတဲလၢ ကီၢ်သၢဘ့ၣ်တဘ့ၣ်မးနီၤ အခဲဒုးဟဲက့ၤထံၣ်ဘၣ်ဒီးနမဲာ်ဘျီဒုဒီး တၢ်လၢ ပှၤစီတၢ်ပှၤကညီလၢအအိၣ်ကီၢ်သၢဘ့ၣ်တဘ့ၣ်သ့ၣ်တဖၣ်န့ၣ် ဘၣ်တၢ်တူၢ်ခီၣ်ပာ်သးဘ့ၣ်က့ၤ ဆူမဲာ်ညါတၢ်ဂဲၤလိာ်ပာ်မ့ၢ်ဂ့ၤန့ၣ် နအဲၣ်ဒိးဟ့ၣ်တၢ်ကစီၣ်ဒ်လဲၣ် နတဲပျးက့ၤ နဟဲက့ၤထံၣ်ဒီးနမဲာ်အဃိန့ၣ် ဟ့ၣ်တၢ်ကစီၣ်ဒီး လၢပှၤကလုာ်တက့ၢ်ဒီး လၢသုးမုၢ်ဒိၣ်တက့ၢ်ဒီး လၢယကွၢ် အဝဲသ့ၣ်တက့ၢ်မးနီၤ လၢဘၣ်ဃးလၢ ဝဲတၢ်ဟ့ၣ်လီၤသးမ့ၢ်ဂ့ၤ သးသဟီၣ်လၢ ပှၤကလုာ်ဂီၢ်မ့ၢ်ဂ့ၤန့ၣ် အဝဲသ့ၣ်ဟံးမူဒါတဲာ်တဲာ်လီၤ. အဃိန့ၣ် ပဝဲကိးဂၤဒဲးန့ၣ် ပကြၢးကၠီၣ်မဲာ်ကၠီၣ်နါမးနီၤ သုတမ့ၢ်ထဲလၢထံလီၢ်ကီၢ်ပူၤတက့ၢ်ဒီး ကၠီၣ်မဲာ်ကၠီၣ်နါဒီးဂဲၤလိာ်တဂ့ၤ. ပဝဲစ့ၢ်ကီးဘၣ်ဂဲၤလိာ်လၢ ပကမၤနၢၤတၢ်အဂီၢ်လီၤ. အဃိန့ၣ် သုထံၣ်ဘၣ်တၢ်မူအံၤန့ၣ် ယဟဲအိၣ်လၢတၢ်မဲာ်ညါလီၤ. အဃိန့ၣ် ထံၣ်ဘၣ်သုးမုၢ်ဒိၣ်သ့ၣ်တဖၣ်သူၣ်ခုသးခု ဘၣ်တဘျီခါဒီး ဝဲပာ်နာ်က့ၤမ့ၢ်ဒၣ်တၢ်ပၢၢ်ဆၢဖိလီၤ. အဃိန့ၣ် တၢ်ပၢၢ်ဆၢဖိ ပကဘၣ်လူၤနၢၤတၢ်ပၢၢ်ဆၢအကျိၤလီၤမးနီၤ. အဃိန့ၣ် ဆိကမိၣ်လၢဟဲက့ၤပာ်ဖှိၣ်မၤသကိးတၢ် ဟဲက့ၤမ့ၢ်တတုၤပာ်နာ်က့ၤန့ၣ် လၢတၢ်တိစၢၤမၤစၢၤပာ်နာ်က့ၤန့ၣ် သုမၤစၢၤသ့လီၤမးနီၤ. ပဒၣ်ပပှၤကလုာ်ဒုးလိၣ်ဘၣ်သုသပှၢ်ကတၢၢ်လီၤ. လၢတနၢၤဒၣ်ဝဲမးနီၤ. လၢလီၢ်ဒၣ်ဝဲ ဘျီန့ၣ် အဂၤတထံၣ်မးနီၤ တနီၤနီၤန့ၣ် အါတက့ၢ်န့ၣ် တဲခံဂၤလၢာ်နီၤ အဝဲ အါတက့ၢ်န့ၣ် တၢ်အိၣ်ဒီး တၢ်ပှဲၤအၢပှဲၤသီလိာ်သးမ့ၢ်နီၤ, ပှၤကညီဖိအလုၢ်အလၢ်အိၣ်ဒ်န့ၣ်တကလုာ်ယထံၣ်, အဃိန့ၣ် တၢ်ခါန့ၣ်မ့ၢ် အံၤခဲခဲအံၤန့ၣ် နထံၣ်ဒီးနမဲာ်သၣ်ဒီးန့ၣ် တၢ်ခါန့ၣ် နအဲၣ်ဒိးဟ့ၣ်ကူၣ်ဟ့ၣ်ဖးဒံးလီၤ. မ့မ့ၢ်ယၤဒီး ဘၣ်လၢတၢ်ပှဲၤအၢပှဲၤသီဒီး ယတပာ် ယအဲၣ်ဒိးတဲပပှၤကလုာ်လၢကီၢ်ချၢန့ၣ် တဘၣ်ပာ်လၢနီၣ်ဂံၢ်တၢတဂ့ၤ, အဝဲဒၣ်ပကပာ်ဃူပာ်ဖိးပသး, ဒီးပကဖီၣ်သကိးသးစု, မ့မ့ၢ်လၢတၢ်ပှဲၤအၢပှဲၤသီန့ၣ် အဝဲဒၣ်နပှဲၤအၢပှဲၤသီသးနာ်က့ အလၢာ်ဝဲဒၣ်ဆၢကတီၢ်လီၤ. အဃိတၢ်ဆၢကတီၢ်လၢအိၣ်ဒီးပှၤအံၤန့ၣ် ပကဘၣ်ဂုာ်ကျဲးစၢး ထံထီၣ်ဖီထီၣ်သကိးမူဒါမး လၢအဝဲဒၣ်တၢ်ပၢၢ်ဆၢတဘျီညါအံၤမ့ၢ်နီၤ. ခါန့ၣ်ဒ်ဆိကမိၣ် ယထံၣ်လၢတဂ့ၤဘၣ်မး, နဘၣ်လဲၤကပာ်ဝံၤလီၤ တဘျီတခီၣ်ပှၤကညီန့ၣ် အါတက့ၢ် ပှၤတၢ်ဘၣ်တဲဝဲဒၣ်ဂ့ၤတလၢာ်အၢတကၠီဘၣ်မး, အန့ၣ်အဃိသတးန့ၣ် တၢ်ကမၤမ့ၢ်ဘၣ်အိၣ်သ့သ့ နာ်က့ မ့တမ့ၢ်လၢဒိၣ်မုၢ်အီၤဒ်ဒီး ပကလဲၤကပာ်သကိး, မ့မ့ၢ်လၢ ပကြၢးဖီၣ်လီၤက့ဒီး ပဘၣ်ဖီၣ်လီၤလီၤမး, ပထံၣ် နာ်က့ ပမၤတၢ်အံၤတၢ်ခုသုးဒီဒူၣ်ညါ နာ်က့ပတဲဒ်တကြၢးဘၣ်မး, ပမၤသကိးတၢ်လၢပှၤလၢထံၣ်လၢတဂ့ၤဘၣ်ဒူၣ်န့ၣ် အိၣ်က့ၤ, နာ်က့ မၤစၢၤပှၤလၢ တၢ်ခုသုးန့ၣ် အိၣ်က့ၤ, အန့ၣ်အဃိသတးဒီး ပတၢ်မၤန့ၣ် လဲၤမဲာ်ညါအဂုၤအဂၤလီၤမး. မ့ၢ်ဘၣ်ပကနမ့ၢ်ကပဟဲက့ၤ ခါနာ်က့ ကသး DKBA နာ်က့န့ၣ် အဝဲဒၣ် ပထံၣ်မးနီၤ လၢ ဖီၣ်သကိးမၤသကိးတၢ်, အဝဲန့ၣ်ပဘၣ် နုာ်လီၤသးကျိၤလီၤမး ယအဲၣ်ဒိးတဲန့ၣ်, အဃိန့ၣ် ထံၣ်သးခု ဆိကမိၣ်တၢ်ထံၣ်ကမၣ်ခါန့ၣ် မ့ၢ်တထံၣ်ဘၣ် မ့ၢ်တတဲအၢလီၤတၢ်ဘၣ်န့ၣ် ဒ်ဒီးအံၤဒီးတၢ်နာ်န့ၢ်လီၤတၢ်န့ၣ် ကအါထီၣ်မး, မ့ၢ်အါထီၣ်အဖီခိၣ်န့ၣ် ပဟံးလီၤဖီၣ်လီၤပစုန့ၣ်ဂ့ၤ, အဝဲကျၢၤဒိၣ်ထီၣ်တစဲးဖိ. နကတဲနပှၤကလုာ်တၢ်မနုၤလဲၣ်, နကတဲနပှၤကလုာ်တၢ်မနုၤ တလိၣ်သးဆံးဘၣ်, တၢ်ဒုးတၢ်ယၤဒုးအိၣ်လၢကနၢၤလီၤမး, တလိၣ်သးဆံးနီတဂၤဘၣ်. တၢ်ကီးလၢညါက့ၤ ကီၢ်သူလ့ၤဒုးတဖှဲးလီၤဒီး ခဲအံၤ ကီၢ်ပယီၤဒီဘ့ၣ်ဒုး ပယီၤကစၢ်ဆံးဆံးက့ၤဒုးလိာ်သးဒုး တလိၣ်သးဆံးနီတစဲးဝဲလဲၣ်. အဝဲဒၣ် တနံၤညါအံၤ တဲသုးကျိၤထီၣ်ကျိၤန့ၣ်, တနံၤညါအံၤန့ၣ် သုးကျိၤက့ၤစံၣ်လီၤအံၤ ဟဲထီၣ်ဒ်ဟဲထီၣ်သၢကျိၤညါ, ဟဲထီၣ်သၢကျိၤ, မ့ၢ်ဝံၤတိဒီး အဝဲကီၢ်ပရၣ် သုးကျိၤ ဘၣ်ဒိတၢ်ဖိတၢ်လံၤအိၣ်တ့ၢ်ဒီဒူၣ်ဒီထၢ ကဟဲထီၣ်ဆှၢဝဲဒၣ်အဝဲဒၣ်နၤမး, ကဟဲထီၣ်ဟံးဝဲဒၣ်ပှၤဆါ, ဝဲဒၣ်ပှၤဆါလီၤန့ၣ် ဝဲပပှၤလဲၤပအံၤလၢအလီၢ်ခံဘၣ်န့ၣ် ခဲအံၤခီခါက့ၤ ပနၢ်ဟူလၢကဘီယူၤကဟဲထီၣ်မး, ဟဲဒ်တဟဲဒံးဘၣ် ပခွါခွါဝဲယတၢ်အိၣ်သးလီၤ. ကဘီယူၤဒုး ဘၣ်ဃ့ဘၣ်ထုကဖၣ်လၢတဟဲလိၤလၢယအိၣ်ဘၣ်လီၤနီၤ. ကဘီယူၤလၢအစံၣ်နီတစူၤလီၤ. အဝဲသ့ၣ် ကဘီယူၤဒုးတလူၤနၢယၤအကၠိဘၣ်, အတက့ၢ်မ့ၢ်နလူၤနၢအါတက့ၢ်လၢ သုးခိၣ်ဒးဘီသ့ၣ်ဧါ. နဟးကွၢ်လၢတၢ်သူၣ်ထီၣ် ယဆိကမိၣ်အခိၣ်ကလိဖဲန့ၣ် လၢ တီခါပၠးတၢ်မံၤဘၣ်န့ၣ် သ့ၣ်ညါဝဲပအိၣ်ဖဲန့ၣ်. ဟဲက့ၤ သုးဖိအကညီဖိပာ်, အကညီဖိလဲၤလဲၤလီၤ. အကညီဖိ ပှၤကညီဖိလၢသုးဖိယီလဲၣ်, ယီလဲၣ်ကၠီလီၤ. အန့ၣ်အဃိသတးန့ၣ် တလိၣ်သးဆံးလၢၤဘၣ်မး, ပတၢ်ဖီခိၣ်ဝဲအံၤ ပအိၣ်လၢအကျါယံာ်ဒ်ပတီခိၣ်ရိၣ်မဲအီၤ ပခးမးပကွၢ်တၢ်အိၣ်သးဘၣ်လံမး. အစဲဒ်ခးပယီၤကိးဂၤဒဲးလီၤ. ခးပယီၤဒ် နပာ်တၢ်လီၢ်ခံမးတအဲၣ်ဘၣ် အဲၣ်ဒိးလဲၤလၢမဲာ်ညါခဲလၢာ်, မဲာ်ညါလဲၤလဲၤနီၤ. မ့ၢ်ကဲန့ၣ်ယၤဒီး ပှၤလၢအိၣ်တၢ်လီၢ်ခံဒုးယၤလီၤနီၤ. ပတဲဒၣ်နၤပနံၤနၤန့ၣ် ပအိၣ်ဒၣ်လၢတၢ်ဘၣ်ယိၣ်ပူၤလီၤနီၤ. အဝဲ ဒုၣ်ဒါဒုးကဟဲကျိၤဖဲလဲၣ်ဒုးဒီးတဘၣ်ဘၣ်. အဃိန့ၣ် တၢ်လိၣ်ဒုးလၢပှၤကလုာ်ကျါဒုး တၢ်လိၣ်ဒီဒူၣ်ညါ, နာ်က့ဒီးတဂၤလၢသနၢၣ်ဒီးမၤစၢၤသကိး, ဟံးစၢၤသကိးမူဒါမးနီၤ. ပမ့ၢ်ဘၣ်ဃးဒီးပှၤကညီန့ၣ် ပမူဒါခဲလၢာ်လီၤ. ဟဲကစီၤ ဟဲကစီၤလီၤ, ဟဲကစီၤ ဟဲကစီၤလီၤ. ပှၤစနၢပကတဲလၢ ဟးသ့ၣ်န့ၣ်